ပှၤခီခးချၢၣ်လဲၣ်, ချၢၣ်ထံနီၣ်, ချၢၣ်န့ၣ်အိၣ်လဲၤထိၣ်န့ၣ်ထံနီၣ်ဘ့ၣ်ဘၣ်. ကဲန့ၣ်နီၤ. ခဲန့ၣ် ဘိလၢမုၢ်ဟါလီၤဒၣ်, ထိၣ်ဟဲအီၣ်ဆၣ်တက့ၢ်လၢဂီၤခီလီၤမး, ဂီၤခီလၢမုၢ်ဘၣ်လီၤပာ်န့ၣ် အီၣ်ဆၣ်ကးလီၤထွဲးလီၤ, တဟဲလၢဒိၣ်လီၤ မ့ၢ်ခိးလၢမုၢ်ဂီၤခီဒ်န့ၣ်လီၤ, အဝဲဟဲမုာ်မး, ထိၣ်လၢဒိၣ်ဒိၣ်တဟဲလၢၤဒီး ဟဲဒၣ်ဘီကလီၤ. ထိၣ်တဟဲလၢၤ ပစိၤဟဲဒီဒူၣ်မး. ပစိၤလီၤတံၢ်လံန့ၣ် ဟဲ, လီၤတံၢ်လံဒဲးဘၣ်လံ. မၤလဲၣ်, သရၣ်ဖးဒိၣ် မၤလဲၣ်, ဖူနၢ်ဖူနၢ်ဒီး ဖူနၢ်ပစိၤအ့ၣ်လဲၣ် ဝၤလိၤဝၤသးဝၤခံလၢာ်လံ, လၢဂၤမတၤ မၤလဲၣ်. ပစိၤအ့ၣ်ဒီဒူၣ်နီၤ ထံထိၣ်ဘၣ်မ့ၢ် ထူန့ၣ် ပစိၤလဲၤလဲၤမ့ၢ်. ထိၣ်ဒီး ဘၣ်သ့ၣ်တဟဲဒံးဘၣ်.